ဆိကတၢၢ်ဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. နီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဟ့ၣ်ခီနီၢ်ကစၢ်ကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီးခိၣ်နၢ်သရၣ်သမါ ပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ယၤလၢတၢ်ဆၢကတီၢ်ဒ်အံၤအဃိစ့ၢ်ကီးန့ၣ်လီၤ. ဆိကတၢၢ်န့ၣ် ယအဲၣ်ဒိးဖးဒိကနၣ်လံာ်စီဆှံခံတီၤဒ်တၢ်ကစီၣ်ကဟဲဝဲဒၣ်အသိးစ့ၢ်ကီးန့ၣ်လီၤ. တဲတတီၤဖျါဖဲဝံယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤတၢ်အဒိၣ်အထီဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ခံတီၤတတီၤန့ၣ်မ့ၢ် ဧ့ၤဘြံၤအဆၢဒိၣ် 11 အဆၢဖိ 6, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢဟဲဃီၤဆူယွၤအအိၣ် ဘၣ်နာ်လၢအအိၣ်ဒီးလၢအမ့ၢ် ပှၤဟ့ၣ်လီၤတၢ်ဘျုးလၢပှၤလၢအဃုထၢအီၤတဖၣ်န့ၣ်လီၤ. ပကမၤလိသကိး ဟံးန့ၢ်တၢ်ဂံၢ်တၢ်ဘါအဂီၢ် တၢ်ဂ့ၢ်အခိၣ်တီမ့ၢ်ဝဲဒၣ်တၢ်မၤနၢၤန့ၣ်လီၤ. တၢ်မၤနၢၤန့ၣ်လီၤ. မုၢ်မဆါတနံၤအံၤ တၢ်မၤအသးတၢ်လဲၤခီဖျိသ့ၣ်တဖၣ်အဖီခိၣ် ပဝဲကိးဂၤဒဲး ပသးလီဝဲဒၣ်လၢပကမၤနၢၤတၢ်လၢပတၢ်အိၣ်မူပူၤလီၤ. ပတအဲၣ်ဒိးဝဲဒၣ်လၢတၢ်တတီတလိၤကပၢပှၤဘၣ်. မ့မ့ၢ်ပသးလီဝဲဒၣ်လၢတၢ်တီတၢ်လိၤကပၢပှၤန့ၣ်လီၤ. အဃိဒ်သိးပကမၤနၢၤတၢ်အဂီၢ် ပကဘၣ်ကတဲာ်ကတီၤပသးဒ်လဲၣ်. ပကဘၣ်ဃုကျဲဒီးပကဘၣ်ဂုာ်ကျဲးစၢးဝဲဒၣ်စ့ၢ်ကီးန့ၣ်လီၤ. လၢပဂံၢ်ပဘါပဂုာ်ကျဲးစၢးဒီး ပမၤနၢၤတၢ်သ့အိၣ်အသိး, လၢပဂံၢ်ပဘါပကျဲးစၢးသနာ်က့ တၢ်လၢပမၤနၢၤအီၤတသ့အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်, ပှၤကညီတၢ်ကူၣ်သ့ အတၢ်သ့ၣ်ညါ တၢ်ဆိကမိၣ်သ့ၣ်တဖၣ် အိၣ်ဝဲဒၣ်ဒီး limit န့ၣ်လီၤ. ပှၤကညီတဖၣ်ဘၣ်ဃုဝဲဒၣ်လၢကစၢ်ယွၤလၢအတၢ်အိၣ်မူပူၤန့ၣ်လီၤ. သ့ၣ်ညါဝဲဒၣ်လၢကစၢ်ယွၤမ့ၢ်တအိၣ်ဒီးအီၤ မ့ၢ်တမၤစၢၤဘၣ်အီၤဒီး မၤမနုၤမးတသ့ဘၣ်, မၤနၢၤတၢ်စ့ၢ်ကီးတသ့ဘၣ်န့ၣ်လီၤ. လၢလံာ်စီဆှံအပူၤပကထံၣ်ဘၣ် ပှၤလၢအမၤနၢၤတၢ်သ့ၣ်တဖၣ် အတၢ်အိၣ်မူ ပမ့ၢ်ကွၢ်ဒီးမ့ၢ်ပှၤသ့ၣ်တဖၣ်လၢပာ်ဒိၣ်ယွၤ, ပျံၤယွၤ, အိၣ်ဒီးတၢ်တီတၢ်လိၤ, အိၣ်ဒီးတၢ်နာ်, ပာ်ကစၢ်ယွၤလၢအတၢ်အိၣ်မူနီၣ်ဂံၢ်တၢန့ၣ်လီၤ. လၢပတၢ်အိၣ်မူအဂီၢ် ပကမၤနၢၤတၢ်အပူၤ, ပကမၤနၢၤတၢ်အဂီၢ် ပကဘၣ်အိၣ်ဒီးတၢ်မနုၤသ့ၣ်တဖၣ်လဲၣ်. ပကမၤလိသကိးတၢ်ဂ့ၢ်သၢဘီဒ်လာ်အံၤအသိးန့ၣ်လီၤ. တၢတဘီ ပကဘၣ်အိၣ်ဒီးတၢ်ထုကဖၣ်န့ၣ်လီၤ. တၢတဘီ ပကဘၣ်အိၣ်ဒီးတၢ်ထုကဖၣ်န့ၣ်လီၤ. မၤသးဒ်န့ၣ်ဒီး ယစံးဘၣ်သု, ဖဲဒၣ်သုဃ့ဘါထုကဖၣ်ဒီး လၢတၢ်န့ၣ်တဖၣ်ခဲလၢာ်န့ၣ် နာ်လၢသုဒိးန့ၢ်အီၤတက့ၢ်, ဒီးကကဲထီၣ်န့ၢ်သုဂီၢ်လီၤ. တၢ်သးဝံၣ်ဖိတကျိၤစံးဝဲ, ယ့ၣ်ၡူးအပှၤစှၤကတၢၢ်မ့ၢ်ထုကဖၣ်မုၣ်ကီၤလံၢ်ဃီလီၤ. တၢ်ထုကဖၣ်မ့ၢ်စုကဝဲၤအဂ့ၤကတၢၢ်လၢပဝဲပှၤခရံာ်ဖိသ့ၣ်တဖၣ် ပကမၤနၢၤတၢ်အဂီၢ်, ဒီးမ့ၢ်စုကဝဲၤအဂ့ၤကတၢၢ်လၢ ကဒီသဒၢပှၤလၢတၢ်အၢတၢ်သီစ့ၢ်ကီးန့ၣ်လီၤ. ပနီၢ်သးအဂံၢ်အဘါအါဂ့ၤစှၤဂ့ၤ ဒိးသန့ၤထီၣ်ပသးလၢပတၢ်ထုကဖၣ်စ့ၢ်ကီးန့ၣ်လီၤ. ပှၤလၢအဘါထုကဖၣ်တၢ်ဆူၣ်န့ၣ် အသးအဂံၢ်ဘါကဆူၣ်ဒီး ပှၤလၢအဘါထုကဖၣ်တၢ်စှၤန့ၣ် အသးအဂံၢ်ဘါကစှၤဝဲဒၣ်စ့ၢ်ကီးန့ၣ်လီၤ. တၢ်ထုကဖၣ်အသဟီၣ်ဒုးပူၤဖျဲးပှၤဒီးဒုၣ်ဒါအၢသီစ့ၢ်ကီးန့ၣ်လီၤ. 2 ကွဲးနီၣ်တၢ်အဆၢဒိၣ် 20 အဆၢဖိ 1, ဖဲယူဒၤစီၤပၤ စီၤယဟိၤၡဖးပၢတၢ်အစိၤန့ၣ် ပှၤမိၤအးဖိ, ပှၤဃၣ်မိၣ်ဖိ, ပှၤမုနၢ်ဖိသးကဟဲဒုးဝဲဒၣ်ယူဒၤလီၤ. ပှၤယူဒၤဖိသ့ၣ်တဖၣ်သ့ၣ်ညါဝဲဒၣ်လၢအဒုၣ်အဒါလၢ ကဟဲဒုးအီၤသၢဖုအဃိ, အဝဲသ့ၣ်မၤနၢၤတၢ်တသ့လၢၤဘၣ်, ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘီဒီးတၢ်ပျံၤတၢ်ဖုးဖုလီၤ. ဘၣ်ဆၣ်လၢခံအဝဲသ့ၣ်ပာ်ဖှိၣ်ထီၣ်အသးဒီးဃ့တၢ်ဆူယွၤအအိၣ်လီၤ. ဖဲ 2 ကွဲးနီၣ်တၢ်အဆၢဒိၣ် 20 အဆၢဖိ 12, မ့မ့ၢ်ပမဲာ်အိၣ်ဆူနအိၣ်လီၤ. အခီပညီ မ့ၢ်ဝဲယွၤဧၢ, ပကွၢ်တၢ်ဆူနအိၣ်လီၤ. ခီဖျိအဝဲသ့ၣ်တဖၣ် ထုကဖၣ်တၢ်ဆူယွၤအဃိ, ယွၤအသးလီၤဘၣ်စီၤအၤစၣ်အဖိခွါတဂၤဒီးစံးဝဲဒၣ်, စီၤယဟိၤၡဖးဧၢ, ကနၣ်တက့ၢ်. ယွၤစံးဘၣ်သုဒ်အံၤ, ပျံၤတၢ်တဂ့ၤ, ဘၣ်ယိၣ်တၢ်လၢပှၤဂီၢ်မုၢ်ဖးဒိၣ်အံၤအဃိတဂ့ၤ. တၢ်ဒုးသုန့ၣ်တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. ခဲဧိၤကီၢ်န့ၣ် လဲၤထီၣ်ဆူအအိၣ်တက့ၢ်. အဂ့ၢ်ဒ်အံၤ, ယွၤအိၣ်ဝဲဒီးသုလီၤ. ဖဲစီၤယဟိၤၡဖးနၢ်ဟူစီၤအၤစၣ်အဖိခွါတဲအီၤတၢ်ဂ့ၢ်တဖၣ်အံၤဒီး, အဝဲဒီးပှၤဂီၢ်မုၢ်တဖၣ် ဆူလီၢ်ခိၣ်ဘါထုကဖၣ်တၢ်, ဒီးတုၤမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဝီၤဝီၤဒီး လဲၤဝဲဒၣ်ဆူပှၢ်မုၢ်ကနဲတကိး, ဒ်စီၤယဟိၤၡဖးတဲဘၣ်အဝဲသ့ၣ်အသိးန့ၣ် အဝဲသ့ၣ်တဖၣ်မၤဝဲဒီးလဲၤထီၣ်ဝဲဒၣ်လၢတၢ်သးဝံၣ်စံးထီၣ်ပတြၢၤယွၤန့ၣ်လီၤ. ယွၤမၤတၢ်လီၤလး ခီဖျိပှၤဃၣ်မိၣ်ဖိဒီးပှၤမိၤအးဖိသ့ၣ်တဖၣ်ဒုးဝဲဒၣ် ပှၤကစၢၢ်စ့ဃးဖိဝံၤ အဝဲသ့ၣ်တဖၣ် ဒုးလိာ်က့ၤအသးအဃိ, စီၤပၤယဟိၤၡဖးဒီးအပှၤဂီၢ်မုၢ်တဖၣ် တဘူးတဒုးဘၣ်တၢ်ဘၣ်လီၤ. မၤနၢၤတၢ်ဂ့ၤဂ့ၤဘၣ်ဘၣ်လၢတၢ်ထုကဖၣ်အသဟီၣ်အဃိလီၤ. တၢ်ထုကဖၣ်အသဟီၣ်ဟ့ၣ်ပှၤ တၢ်ပူၤဖျဲးလၢဒုၣ်ဒါအၢသီတဖၣ်စ့ၢ်ကီးန့ၣ်လီၤ. တၢ်ထုကဖၣ်သဟီၣ်ဟ့ၣ်ပှၤတၢ်မၤနၢၤ, တၢ်ထုကဖၣ်သဟီၣ်ဟ့ၣ်ပှၤတၢ်မၤနၢၤ, ဖဲယိၤၡူအဆၢဒိၣ် 10 ယရူၤၡလ့ၣ်အစီၤပၤ စီၤအဒိနံစဒ့းသ့ၣ်ညါဝဲဒၣ်လၢ ပှၤကံးဘိၣ်ဖိမၤတၢ်ဃူတၢ်ဖိးဒီးအံၣ်စရ့လးအဃိ, ဆှၢလီၤတၢ်ကစီၣ်ဆူဃ့ဘြိၣ်, ယၤမူသး, လၤကံ, ဃ့ကလိာ်အစီၤပၤအအိၣ် ဒ်သိးကလဲၤကျီကွံာ်ဝဲဒၣ်ကံးဘိၣ်န့ၣ်လီၤ. တုၤပှၤကံးဘိၣ်ဖိသ့ၣ်တဖၣ်သ့ၣ်ညါလၢစီၤပၤယဲၢ်ဂၤအံၤ ကဟဲဒုးအဝဲသ့ၣ်အဃိ, အဝဲသ့ၣ်ဃ့တၢ်မၤစၢၤလၢစီၤယိၤၡူအအိၣ်လီၤ. ဖဲန့ၣ်စီၤယိၤၡူဃ့ဘါထုကဖၣ်တၢ်လၢယွၤ ဒ်သိးယွၤကမၤစၢၤအီၤန့ၣ်လီၤ. ယွၤစံးဘၣ်အီၤ ပျံၤတၢ်တဂ့ၤ, ယကဟ့ၣ်လီၤဒုၣ်ဒါလၢအံၣ်စရ့လးအစုပူၤလီၤ. ဖဲအဝဲသ့ၣ်တဖၣ်ဒုးတၢ်အခါ သူၣ်ဖးဒိၣ်လီၤဒီးတၢ်ဒုးဆူၣ်ဒိၣ်မးန့ၣ်လီၤ. စီၤယိၤၡူကွၢ်ထီၣ်တၢ်ဆူမုၢ်အိၣ်ဒီးထံၣ်ဝဲလၢမုၢ်ကလီၤနုာ်အဃိ, အဝဲဃ့တၢ်လၢယွၤဒီးစံးဝဲဒၣ်, မုၢ်ဧၢ, အိၣ်ကတီၢ်လၢကံးဘိၣ်အလိၤဒီး လါလၢအယၤလိာ်အကစၢၢ်ကစုပူၤန့ၣ်တက့ၢ်. ဖဲန့ၣ်မုၢ်န့ၣ်အိၣ်ကတီၢ်ဒီးလါန့ၣ်ဆၢထၢၣ်ဝဲဒၣ် ဆၢထၢၣ်ဝဲတုၤအဝဲသ့ၣ်ဒုးတၢ်ဝံၤတစုန့ၣ်လီၤ. တုၤစီၤပၤယဲၢ်ဂၤအံၤထံၣ်အသုးဖိတဖၣ်ဃ့ၢ်ကွံာ်န့ၣ် အဝဲသ့ၣ်တဖၣ်လဲၤအိၣ်ခူသူၣ်ဝဲဒၣ်လၢဟီၣ်ခိၣ်အအိပူၤန့ၣ်လီၤ. တုၤစီၤယိၤၡူသ့ၣ်ညါဒီး မၢအသုးဖိသ့ၣ်တဖၣ် လဲၤတလ့ၣ်တံၢ်ဃာ်လၢာ်လၢတၢ်ပူၤအခိၣ်ထံဒီး လဲၤခံထုးထီၣ်က့ၤစီၤပၤတဖၣ်ကျီသံဝံၤဒီး ဘျါထီၣ်ဝဲဒၣ်လၢသ့ၣ်ယဲၢ်ထံးအလိၤလီၤ. အဃိတၢ်ထုကဖၣ်အသဟီၣ်ဟ့ၣ်ပှၤတၢ်မၤနၢၤန့ၣ်လီၤ. ဝံယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ယကစံးဆၢနၤ, ဒီးယကဒုးနဲၣ်နၤတၢ်အဒိၣ်အထီဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ဘါထုကဖၣ်လၢတၢ်နာ်တက့ၢ်, ကစၢ်ယွၤဒိကနၣ်ဝဲဒၣ်န့ၣ်လီၤ. ခံဘီတဘီန့ၣ် ပကဘၣ်အိၣ်ဒီးတၢ်နာ်လၢကစၢ်ယွၤအပူၤ, ပကဘၣ်အိၣ်ဒီးတၢ်နာ်လၢကစၢ်ယွၤအပူၤ, ပှၤတီပှၤလိၤကမူဝဲဒၣ်လၢတၢ်နာ်န့ၣ်လီၤ. ဝံဃဘးကူာ်အဆၢဒိၣ် 2 အဆၢဖိ 4, လံာ်စီဆှံတတီၤအံၤမ့ၢ်ဝံဃဘးကူာ်အတၢ်ကတိၤလၢအကဲထီၣ်တၢ်ဂံၢ်တၢ်ဘါလၢပဝဲလၢအအိၣ်လၢစိၤဆၢကတီၢ်ခဲအံၤတဖၣ်အဂီၢ်လီၤ. အခီၣ်ထံးတနၢ်ပၢၢ်ဝဲဒၣ်ယွၤအတၢ်ကူၣ်ဘၣ်ဒီး တၢ်သံကွၢ်ကဲထီၣ်ဝဲလၢအဂီၢ်, ဘၣ်ဆၣ်လၢခံနၢ်ပၢၢ်က့ၤဝဲဒၣ်ကစၢ်ယွၤအကျဲ အိၣ်ဒီးတၢ်သူၣ်ခုသးခုဒီး စံးဝဲလၢပှၤတီပှၤလိၤန့ၣ် ကမူဝဲဒၣ်လၢတၢ်နာ်န့ၣ်လီၤ. ဒ်အဝံအသိးပှၤဂၤစ့ၢ်ကီး တၢ်သံကွၢ်ကအိၣ်ထီၣ်ဝဲဒၣ်လၢ ဘၣ်မနုၤယွၤဟ့ၣ်အခွဲးလၢတၢ်တတီတလိၤမၤအသးလဲၣ်. ယွၤမ့မ့ၢ်ပှၤအလၢပှဲၤဒီးအစိကမီၤအဃိ ဘၣ်မနုၤတပာ်ကတီၢ်ပှၤကညီအတၢ်ကူၣ်ထီၣ်အၢသီတဖၣ်လဲၣ်. ဘၣ်မနုၤအဃိပှၤတတီတလိၤ ကဘျံးကဘျၣ်ထူးထီၣ်တီၤထီၣ်လဲၣ်. ဘၣ်မနုၤအဃိကစၢ်ယွၤအိၣ်ဘှံးကလာ်လၢတၢ်အၢတၢ်သီအဆၢကတီၢ်လဲၣ်. တၢ်သံကွၢ်ဒ်အံၤကအိၣ်ထီၣ်ဝဲဒၣ်န့ၣ်လီၤ. ဝံတဂၤအံၤလၢတၢ်ကီတၢ်ခဲအပူၤ အဝဲလဲၤဃီၤဆူယွၤအအိၣ် ခီဖျိတၢ်ထုကဖၣ်ဒီး အိၣ်ခိးဝဲဒၣ်ယွၤအတၢ်စံးဆၢလၢတၢ်သးစူၤအပူၤအဃိ အဝဲဒိးန့ၢ်ဝဲဒၣ်တၢ်စံးဆၢန့ၣ်လီၤ. ပဘၣ်တၢ်ပာ်တီပာ်လိၤပှၤလၢခရံာ်အဃိလီၤ. ပကဲထီၣ်ဘၣ်ဝဲဒၣ်ပှၤတီပှၤလိၤတဖၣ်လံ. ပကဘၣ်မူဝဲစ့ၢ်ကီးလၢတၢ်နာ်န့ၣ်လီၤ. ဝံဃဘးကူာ်အဆၢဒိၣ် 2 အဆၢဖိ 4 အံၤ မ့ၢ်လံာ်ဒီတဘ့ၣ်အတၢ်ဂ့ၢ်မိၢ်ပှၢ်လၢစံးဝဲပှၤတီပှၤလိၤန့ၣ် ကဘၣ်မူဝဲဒၣ်လၢတၢ်နာ်န့ၣ်လီၤ. မုၢ်မဆါတနံၤအံၤ တၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်ဆူးတၢ်ဆါအကလုာ်ကလုာ်, မူခိၣ်မူလိၣ်, တဘၣ်လီၢ်ဘၣ်စး, တၢ်တတီတလိၤ, တၢ်မၤတၢ်ဒဲးဘးအကျဲတဖၣ်အိၣ်ထီၣ်ဝဲအါမးန့ၣ်လီၤ. ပမ့ၢ်တသူၣ်လီၤပတၢ်နာ်ဂၢၢ်ဂၢၢ်ကျၢၤကျၢၤလၢ ဘၣ်လၢ ဘၣ်ဒီးပမူပဝဲဒၣ်တသ့ဘၣ်အဃိ, ပှၤတီပှၤလိၤန့ၣ် ကဘၣ်မူဝဲဒၣ်လၢစ့ၢ်ကီးလၢတၢ်နာ်န့ၣ်လီၤ. ဧ့ၤဘြံၤအဆၢဒိၣ် 11 အဆၢဖိ 6, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုထၢအီၤတဖၣ်န့ၣ်လီၤ. မးသဲအဆၢဒိၣ် 9 အဆၢဖိ 20 တုၤလၢ 20 ပကထံၣ်ဘၣ်ဝဲဒၣ်ပိာ်မုၣ်လၢအဆါသွံၣ်လီၤ 12 နံၣ်အတၢ်နာ်အဂ့ၢ်န့ၣ်လီၤ. အဝဲပိာ်မုၣ်တဂၤအံၤစံးလၢအသးကံၢ်ပူၤ, မ့ၢ်ထဲယထိးဘၣ်အကူအသိးဒီးယကဘျါက့ၤလီၤ. ယ့ၣ်ၡူးဃၣ်ဃီၤအသးဒီးထံၣ်အီၤ, ဒီးစံးဖိမုၣ်ဧၢ, ပာ်နသးခူတလ့ၢ်တက့ၢ်, နတၢ်နာ်မၤဘျါက့ၤလံနၤလံ. ဒီးပိာ်မုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. ပဘၣ်အိၣ်ဒီးတၢ်နာ်န့ၣ်လီၤ. ဒ်တၢ်နာ်အသိး တၢ်ကကဲထီၣ်ဝဲဒၣ်သပှၢ်ကတၢၢ်စ့ၢ်ကီးန့ၣ်လီၤ. သၢဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် ပကဘၣ်အိၣ်ဒီးတၢ်မုၢ်လၢ်လၢ အမူလၢကစၢ်ယွၤအပူၤ, ပကဘၣ်အိၣ်ဒီးတၢ်မုၢ်လၢ်အမူလၢကစၢ်ယွၤအပူၤန့ၣ်လီၤ. စီၤနဃ့မယၤဖဲနၢ်ဟူဘၣ်ဝ့ၢ်ယရူၤၡလ့ၣ်အခိၣ်ဒူလီၢ်ဖီၣ်အဆၢကတီၢ်, အဝဲသူၣ်ဘၣ်ဒိသးဘၣ်ဒိ, ဒီးဃ့စီၤပၤတၢ်အခွဲးလၢကက့ၤဆူဝ့ၢ်ယရူၤၡလ့ၣ်, ဒီးကဘှီထီၣ်က့ၤဝ့ၢ်ခိၣ်ဒူန့ၣ်လီၤ. စီၤပၤဟ့ၣ်အခွဲးဒီးအဝဲက့ၤဒီးဘှီထီၣ်က့ၤဝဲဒၣ်ဝ့ၢ်ယရူၤၡလ့ၣ်အခိၣ်ဒူလီၤ. လၢတၢ်ဖံးတၢ်မၤပူၤ အဝဲဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲအါမးလီၤ. ဘၣ်ဆၣ်အဝဲအိၣ်ဒီးတၢ်ထုကဖၣ်ဒုၣ်တၢ်အီၣ်အဃိ, တၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲဘှီဝံၤဘၣ်ဝဲဒၣ် ဝ့ၢ်ယရူၤၡလ့ၣ်အခိၣ်ဒူလၢ 52 သီအတီၢ်ပူၤစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပကထံၣ်ဘၣ်တၢ်လီၢ်ဖီၣ်သ့ၣ်တဖၣ်လီၤ. ပကဘၣ်ဃုကျဲဒီးပကဘၣ်မၤဂ့ၤထီၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်ကီတၢ်ခဲအပူၤ ပမ့ၢ်မုၢ်လၢ်တၢ်လၢကစၢ်ယွၤ, ပမ့ၢ်ဃ့တၢ်မၤစၢၤဆူကစၢ်ယွၤအအိၣ်ဒီး, ယွၤကအိၣ်ဒီးပှၤ, ယွၤကမၤစၢၤပှၤဒီး ကအံးထွဲကွၢ်ထွဲပှၤစ့ၢ်ကီးန့ၣ်လီၤ. ပကသ့ၣ်ညါဘၣ်စ့ၢ်ကီး စီၤယိၤသးဖိအတၢ်အိၣ်မူစ့ၢ်ကီးန့ၣ်လီၤ. အဝဲအတၢ်အိၣ်မူဘၣ်လဲၤခီဖျိတၢ်အါမး, တၢ်လဲၤခီဖျိသ့ၣ်တဖၣ်မ့ၢ်တၢ်လဲၤခီဖျိလၢအခၣ်စ့ၢ်ကီးန့ၣ်လီၤ. ဘၣ်ဆၣ်အဝဲတပာ်တ့ၢ်ပာ်ကမၣ် အတၢ်လဲၤခီဖျိတဖၣ်အဖီခိၣ်ဘၣ်. မ့မ့ၢ်အဝဲလဲၤခီဖျိဝဲဒၣ် တၢ်ကီတၢ်ခဲ တၢ်နးတၢ်ဖှီၣ်လၢတၢ်သးစူၤတီဒီးကစၢ်အဃိ, လၢခံအတၢ်အိၣ်မူကစၢ်ယွၤပာ်ထီၣ်ထီအီၤ, ဒီးကဲထီၣ်ဘၣ်ဝဲဒၣ်စီၤပၤခံဂၤတဂၤစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပကအိၣ်ဒီးတၢ်လဲၤခီဖျိအကီအခဲတဖၣ်န့ၣ်လီၤ. ပသုတသးဟးဂီၤတဂ့ၤ. ကစၢ်ယွၤဟ့ၣ်ပှၤတၢ်မုၢ်လၢ်လၢအမူန့ၣ်လီၤ. ပမ့ၢ်မုၢ်လၢ်တၢ်လၢကစၢ်ယွၤအအိၣ်, သန့ၤသးလၢကစၢ်ယွၤအပူၤဒီး ပကထံၣ်ဘၣ်ဝဲဒၣ်ကစၢ်ယွၤအတၢ်ဆိၣ်ဂ့ၤအကျဲ, ဒီးပကထံၣ်ဘၣ်ယွၤအတၢ်အိၣ်ဒီးပှၤ, ဒီးမၤစၢၤပှၤစ့ၢ်ကီးန့ၣ်လီၤ. စံးထီၣ်ပတြၢၤ 118 အဆၢဖိ 8, 9, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်န့ၣ်လီၤ. ပသုတမုၢ်လၢ်ဒီးသန့ၤသးလၢပှၤကညီအအိၣ်တဂ့ၤ. မ့မ့ၢ်ပကမုၢ်လၢ်တၢ်ဒီးသန့ၤသးလၢကစၢ်ယွၤအအိၣ်တက့ၢ်. ကစၢ်ယွၤသးအိၣ်ပှၤ, သးအိၣ်ပှၤလၢကမၤစၢၤပှၤထီဘိန့ၣ်လီၤ. ပှၤလၢတၢ်ဘှံးအသးဒီးဝံတၢ်ယိာ်တၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. 1 ပ့းတရူး အဆၢဒိၣ် 5 အဆၢဖိ 7. တၢ်ကတိၤလၢခံ, ဒ်ပမ့ၢ်ဝဲဒၣ်ပှၤဟီၣ်ခိၣ်ဖိအသိး ပကအိၣ်ဒီးပတၢ်လဲၤခီဖျိတဂၤတမံၤတဂၤတမံၤလီၤ. ဘၣ်ဆၣ်မ့ၢ်လၢပကဲယွၤအဖိအဃိ, ပမ့ၢ်အိၣ်ဒီးတၢ်ထုကဖၣ်, ပမ့ၢ်အိၣ်ဒီးတၢ်နာ်, ပမ့ၢ်အိၣ်ဒီးတၢ်မုၢ်လၢ်လၢကစၢ်အပူၤဒီး, တၢ်လဲၤခီဖျိလၢအကီအခဲတဖၣ်န့ၣ် ပလဲၤခီဖျိဝဲဒၣ်ကန့ၢ်ဝဲဒၣ်, ဒီးပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်လၢပတၢ်အိၣ်မူပူၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.